ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ August 6 သီနီၤ 2025 နံၣ်န့ၣ် ထံၣ်သးယဝဲတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ် တၢ်ကစီၣ်လၢအမုာ်နီၤ. ပှၤမ့ၢ်တဲတၢ်ကစီၣ်ဘၣ်ဃးဒီး KTLA ဒီး KNLA န့ၣ်လၢ အ့ၣ်လိာ်သးခးလိာ်သးနီၤ. ယကတဲလၢမၤသကိးတၢ်တၢ်ကစီၣ်နီၤ. ယကတဲလၢ positive တကပၤ, ယအဲၣ်ဒိးတၢ်လၢ positive လီၤနီၤ. တဲဝဲဒၣ်သုးက့လွံၢ်နီၤ, ဒုၣ်ဒါသုးမီၤစိရိၤ စကခ အသုးကျိၤလၢအဟဲဟ့ၣ်ဝဲစ့ၢ်ကီး ဖဲနၢ်အ့တီၣ်နီၤ, အသုးကလၢၤန့ၣ် ပဝဲဒၣ် KTLA ဒီး KNLA သုးပာ်ဖှိၣ်နုာ်ခးအီၤအဃိနီၤ သံဝဲဒၣ်လွံၢ်ဂၤနီၤ, ဒီး ဘၣ်ဒိဝဲဒၣ်အါဂီၢ်ဒီးမၤန့ၢ်ဝဲဒၣ်စုကဝဲၤအိၣ်ဒံးဝဲတၢ်ကစီၣ်ပာ်ဖျါနီၤ. ကတဲတၢ်ကစီၣ်ခိၣ်တီတထံၣ်လီၤနီၤ. တနီသရံၣ်ကီၢ်ခီဒိၣ်နီၤ ဖဲကလ့ၤအီၤဝ့ၢ်လၢမုၢ်ထီၣ်တကပၤနီၤ, ကီၢ်ပယီၤဒီးကီၢ်ကၠီၣ်တဲၣ်အဆၢဖဲ နၢ်အ့တီၣ် ဒုၣ်ဒါသုးမီၤစိရိၤအသုးကလၢၤအကိးပူၤန့ၣ် အသုးလၢအစ့ၢ်ကီးဟဲထီၣ်ဝဲသ့ၣ်တဖၣ်နီၤ, တၢ်နုာ်လီၤခးအီၤန့ၣ် သံဝဲဒၣ်လွံၢ်ဂၤနီၤ, ဒီးသ့န့ၢ်ဝဲတၢ်စုကဝဲၤကျိချံပှၤသၣ်အိၣ်ဝဲဒၣ်တနီၤနီၤ, ကမျၢၢ်တၢ်ဒီသဒၢသုးလီၢ်ကဝီၤ ကမျၢၢ်တၢ်ဒီသဒၢသုးမုၢ်ဒိၣ်လၢ အဝဲဒၣ်ဒုးယၤရဲၣ်ကျဲၤ 33 နီၤ, စံနံၤ ဗျူဟာ 33 အဝဲဒၣ်ထုးထီၣ်ရၤလီၤတၢ်ကစီၣ်ဖဲမဟါတနံၤ လါအီကူး 5 သီအနံၤန့ၣ်လီၤနီၤ. တၢ်ဒုးန့ၣ် ကဲထီၣ်ဝဲဒၣ်လၢလါအီကူး 4 သီ မုၢ်ထူၣ်နီၤ မုၢ်ဃ့ၢ်လီၤ 1 နၣ်ရံၣ် 10 မံးနံးအဆၢကတီၢ်နီၤ, ဖဲနၢ်အ့တီၣ် ဒုၣ်ဒါသုးမီၤစိရိၤအသုးကလၢၤကိးပူၤန့ၣ် အသုးကျိၤလၢဟဲထီၣ်ဝဲဒၣ် အဂၤ 60 ဃၣ်ဃၣ်နီၤ, ပဝဲဒၣ်တၢ်ပၢအဆၢကရူၢ် KNLA KTLA သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲဒၣ်အဃိနီၤ အဝဲဒၣ် ပဝဲဒၣ်သုးပာ်ဖှိၣ်သ့ၣ်တဖၣ်လၢဟံးန့ၢ်ဝဲတၢ်ဘံၣ်တၢ်ဘၢ အဝဲဒၣ် သုးသ့ၣ်တဖၣ်နီၤ, နုာ်လီၤခးဝဲဒၣ် ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဖဲ အဝဲ ကီၢ်လၢ်သဝီဂီၤထံးနီၤ, တၢ်ဘၣ်တိၢ်သဂၢၢ်လိာ်သးဒုးကဲထီၣ်ဝဲဒၣ်န့ၣ်လီၤနီၤ. တၢ်ခးလိာ်သးန့ၣ် တံာ်တာ်ဝဲဒၣ် 45 မံးနံးညါန့ၣ်လီၤနီၤ. ဒီးသ့ၣ်ညါဝဲလၢဒုၣ်ဒါသုးမီၤစိရိၤပှၤသံဝဲဒၣ်လွံၢ်ဂၤနီၤ, ဒီးဘၣ်ဒိဒံးဝဲဒၣ်အါဂီၢ်နီၤ. တၢ်ဘၣ်ဒိဝဲဆါအဂီၢ်န့ၣ် ဒုၣ်ဒါသုးမီၤစိရိၤန့ၣ် တဟဲတစဲးထီၣ်လၢၤဘၣ်ဒီးဂုၤဝဲလီၢ်ခံန့ၣ်လီၤနီၤ. တၢ်ဒုးအဝဲန့ၣ် ပာ်ဖှိၣ်မၤသကိးဝဲ တၢ်ဒုးအဝဲန့ၣ် ဒုၣ်ဒါသုးမီၤစိရိၤအဟဲထီၣ်န့ၣ် မ့ၢ်ဝဲဒၣ်သုးန့ၣ် ခီၣ်ချ့သုးရ့ၣ် 409 နီၤ, အသုး ဘၣ်ဒ့ၣ်ပာ်ဃုာ်ဝဲဒၣ်ဒီး ပှၤသ့န့ၢ်ဝဲကျိန့ၣ် NA4 တကျိတခိၣ်နီၤ, ကျိလၢတွဲဃုာ်ဒီး Sentinel တခိၣ်ဒီး 60 မမ ကျိချံတနီၤဒီး အ့နဂါကျိချံတနီၤနီၤ, ဒီးကျိ magazine ဒီးကျိချံန့ၣ် အဖျၢၣ် 100 ဘျဲၣ် သ့န့ၢ်ဝဲဒၣ်န့ၣ် မ့ၢ်လၢ စံနံၤ ဗျူဟာ 33 ပာ်ဖျါဝဲဒၣ်န့ၣ်လီၤနီၤ. တကးဒံးဘၣ်နီၤ, လၢပဝဲဒၣ်တၢ်ပၢၢ်ဆၢတကပၤနာ်က့ ပှၤသုးဖိဘၣ်ဒိဝဲဒၣ်ခံဂၤနီၤ လၢတၢ်ပၢယိၤအလီၢ်တအိၣ်ဘၣ်နီၤ, ဒီးလၢတၢ်သံတၢ်ဆါတအိၣ် တၢ်သံအီၤဒီးတအိၣ်ဝဲဘၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်ဘၣ်တိၢ်သဂၢၢ်တၢ်ဒုးကဲထီၣ်ဝဲန့ၣ် ပဝဲဒၣ်သုးပာ်ဖှိၣ်တကပၤန့ၣ် KNLA တီခိၣ်ရိၣ်မဲဝဲဒၣ် သုးရ့ၣ် 27 နီၤ, ဒီးပဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ် အသုးကရၢ ဒီးနံၤ ဗျူဟာ 33 အသုးကရၢနီၤ, ဒီနၣ်သုးရ့ၣ်ခံနီၤ YGF သုးကရၢ, ဒီနၣ်သုးရ့ၣ်သၢ KBDF နီၤ အသုးကရၢနီၤ, ယမနတၢ်ဒီး NMSP နီၤ, မ့တမ့ၢ်ဘၣ်န့ၣ် AD နီၤ, RMS သုးကရၢနီၤ, ထါဘၣ်လၢသးဝဲဒၣ်တလၢၤသုးကရၢနီၤ, ဒီးတလၢၤတၢ်ပၢၢ်ဆၢသုးကရၢလၢ MSRF နီၤ, သုးပာ်ဖှိၣ်တဘျုးဖုညါနီၤ, KNLA KTLA ဒီး ဒီနၣ်သုး ဒၣ်သုးရ့ၣ်ခံသုးရ့ၣ်သၢ KBS နီၤ, ယမယသုးကရၢ, ဒီးဝဲဒၣ် တလၢၤသုးကရၢ, ခဲလၢာ်သုးနွံဖုနီၤ, ပာ်ဖှိၣ်မၤသကိးဝဲဒၣ်န့ၣ် ဒုးသ့ၣ်ညါပာ်ဖျါဝဲဒၣ်န့ၣ်လီၤ. ဒီးဒုၣ်ဒါသုးမီၤစိရိၤအသုးကျိၤလၢဟဲထီၣ်ဝဲလၢအပူၤတ့ၢ်ကွံာ်ဖဲ နၢ်အ့တီၣ်န့ၣ် ခဲအံၤန့ၣ် တၢ်ဒုးန့ၣ် ကစဲးဆူၣ်ထီၣ်ဝဲကန့ၣ်အသိးန့ၣ်နီၤ, အဒုးကလၢၤန့ၣ် အိၣ်ထီၣ်ဒၣ်ဝဲဖဲနၢ်အ့တီၣ်သုးကလၢၤတဖျၢၣ်မးနီၤ, ကန့ၣ်အသိးသုးကလၢၤဝဲန့ၣ် ပက တၢ်ထီၣ်ရှဲလဲၣ်မၤပျီဝဲန့ၣ် တၢ်ပညိၣ်အိၣ်ဝဲဒၣ်န့ၣ် သုးစံၣ်ဗျူဟာ 33 စီၤဒါကိး တဲပၠးဝဲဒၣ်လူၤထူၣ်နွံအူနီၤ, အဝဲဒၣ် တၢ်ယီၤထီၣ်သီသုး တၢ်ကရၢနီၤ, တဲပၠးဘၣ်ဝဲဒၣ်န့ၣ်လီၤနီၤ. ဒီးလါယူၤလံ လၢအပူၤတ့ၢ်ဝဲလါယူၤလံ 27 နံၤန့ၣ် ဖဲနၢ်အ့တီၣ် ဒုၣ်ဒါသုးမီၤစိရိၤအသုးကလၢၤ အစ့ၢ်ကီးလၢဟဲထီၣ်ဝဲသ့ၣ်တဖၣ်န့ၣ် တၢ်လဲၤနုာ်ခးအီၤန့ၣ်နီၤ, အတၢ် သံ သံဝဲဒၣ်သုးခိၣ်န့ၣ် ဗိုလ်မှူးအောင်ဗိုလ်ဟိန်းနီၤ, ပၣ်ဃုာ်ဒီးပှၤသုးဖိခဲလၢာ်လွံၢ်ဂၤ အိၣ်ဝဲတဘျီလံနီၤ. တၢ်ဒုးကဲထီၣ်ဖဲန့ၣ် အိၣ်ဝဲဒၣ်လွံၢ်သီညါနီၤ. ကန့ၣ်အသိးန့ၣ် ဖဲလွံၢ်သီဆၢကတီၢ်န့ၣ် တၢ်ဒုးကဲထီၣ်န့ၣ်တဲ တၢ်ဖီ သ့ၣ်နီၣ်ဒၣ်တၢ်စုကဝဲၤန့ၣ် ကျိဖိန့ၣ်ခွံခိၣ်နီၤ, RPG အဖဲတၢ်ထီၣ်ဆၢကတီၢ်န့ၣ် ပှၤဖီၣ်သမူန့ၢ်ဝဲနီၤ, ဖီၣ်သမူန့ၢ်နီၤ, ဖီၣ်သမူန့ၢ်ဒုးသုးမီၤစိရိၤန့ၢ်ဝဲဒၣ်တၢ်စုကဝဲၤန့ၣ် န့ၢ်ဝဲဒၣ် ကျိဖိန့ၣ်ခွံခိၣ်နီၤ, RPG ကျိတခိၣ်နီၤ, 60 MM ကျိတခိၣ်ဒီး တၢ်စုကဝဲၤကျိချံပှၤသၣ်န့ၣ် သ့န့ၢ်ဝဲဒၣ်စ့ၢ်ကီးန့ၣ်လီၤနီၤ. နာ်အံၤဒီး ဒုၣ်ဒါသုးမီၤစိရိၤအသုးကျိၤလၢသုးကျိၤဟဲထီၣ်ဝဲအပူၤတ့ၢ်ကွံာ်န့ၣ်နီၤ, မ့ၢ်ဝဲဒၣ်သုးန့ၣ် အိၣ်ဝဲဒၣ်လၢ ကၣ်ယိဒါ စစ်ဌာနချုပ်နီၤ, လၢသုးလၢအဝဲဒၣ်ပီၣ်လဲၣ်နံၤထံးအဝဲဒၣ် စစ်ဌာနချုပ် အစုဒုၣ်စုတီၤဖီလာ် မ့ၢ်လၢခီၣ်သုးရ့ၣ် 282 နီၤ, ခီၣ်သုးရ့ၣ် ခလရ 273, ဒီးခီၣ်ချ့သုးရ့ၣ် ခမရ 408 ဒီးခီၣ်ချ့သုးရ့ၣ် ခမရ 409 ခီၣ်ချ့သုးရ့ၣ် 41 ဝးနီၤ, အသုးရ့ၣ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်န့ၣ် သုးရ့ၣ်တဘျုးရ့ၣ်ညါနီၤ, ဖဲန့ၣ်ဆၢကတီၢ်ခါန့ၣ် တၢ်နုာ်လီၤခးဖဲန့ၣ် တံၢ်တၢ်ဝဲလွံၢ်သီန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်အဂီၢ်စ့ၢ်ကီးန့ၣ်လီၤနီၤ. နာ်အံၤဒီးဒုၣ်ဒါသုးမီၤစိရိၤထံခံ မုၢ်ထီၣ်လၢကလံၤစိးတကပၤနီၤ, တၢ်လီၢ်တတီၤန့ၣ် အိၣ်ထီၣ်ဝဲဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ်လီၤနီၤ. ဒီးအသုးကလၢၤတဖျၢၣ်န့ၣ် ဒ်သိးတၢ်ကဆှဲလၢမၤပျီဝဲခါန့ၣ် တၢ်အိၣ်ဝဲအိၣ်မးနီၤ, သုးပာ်ဖှိၣ်ဒ်သိးပာ်ဖျါန့ၣ်မး KNU, KNLA KDF န့ၣ် သုးပာ်ဖှိၣ်သ့ၣ်တဖၣ်ဟူးဂဲၤဝဲဒၣ်န့ၣ်လီၤနီၤ. ပဝဲဒၣ်သုးက့လွံၢ်လီၢ်ကဝီၤပူၤန့ၣ် လၢအပူၤတ့ၢ်တၢ်သ့န့ၢ်ဝဲဒုၣ်ဒါသုးမီၤစိရိၤသုးကလၢၤဖဲကီၢ်ဆၣ်သ့ၣ်တဖၣ်န့ၣ် ထံခံနီၤ, ထံထါနီၤ, ဘီဒံး, ငယၣ်နံၤ, တၢ်လၢငယၣ်နံၤန့ၣ် ညၣ်ပျၢ်သုးကလၢၤနီၤ, ညၣ်ပျၢ်သုးကလၢၤလၢအဝဲဒၣ် သုးခိၣ်အဲၣ်ခွံလဲၤထီၣ်ရှဲလဲမၤပျီဝဲသုးကလၢၤတဖျၢၣ်န့ၣ်မးနီၤ, အဝဲဒၣ်တၢ်တဲအါလိာ်သးကဲထီၣ်ဝဲဒၣ် လၢနၤထီၣ်ယၤထီၣ်ယၤအဃိန့ၣ် ဒီးခဲအံၤတဖဲသုးကလၢၤဖဲန့ၣ် ပူၤတ့ၢ် ဖဲဆှၤသီတၢ်ကစီၣ်ဟးထီၣ်လၢ တသီခံသီလၢ်နီၤ, အဝဲဒၣ် KNLA သုးသ့ၣ်တဖၣ်ဟဲထီၣ်ဝဲဒၣ်ဖဲန့ၣ်ဒီး တဲလဲၣ် ဟဲထီၣ်ဝဲဒၣ်န့ၣ် တၢ်ဘၣ်တိသကိးလိာ်သး တၢ်ခးလိာ်သးကဲထီၣ်အိၣ်ဝဲအဃိန့ၣ် အဝဲ KNLA သုးသ့ၣ်တဖၣ်ဒိဘၣ်ထုးအိၣ်နီၤ ပတဲဝဲန့ၣ်မးနီၤ, အန့ၣ်ပှၤတဲလၢကဒံကလါမ့ၢ်လံမ့ၢ်ဖျၢၣ်န့ၣ် ခီနီၤ post လီၤန့ၣ် ယတထံၣ်ဘၣ်ဘၣ်နီၤ, ယမထံၣ်ဘၣ်ဒီးယကတဲဘၣ် ထံၣ်ဘၣ်လၢပှၤတဲလီၤလၢတၢ်ကလံၤကျါဒီး ပှၤတဲယၤန့ၣ် တဲဘၣ်ဝဲဒ်လီၤနီၤ, ဘၣ်ဆၣ်သနာ်က့ တၢ်တခါခါန့ၣ် သုးက့လွံၢ်လီၢ်ကဝီၤယဲ တၢ်ဒုးတၢ်ယၤကဲထီၣ်ဖဲခါန့ၣ် တမ့ၢ်လၢဝဲဒၣ်ကဒဲဒဲခးလိာ်သးဘၣ်နီၤ, မၤပာ်ဖှိၣ်မၤသကိးတၢ် ခးဝဲဒၣ်သုးမီၤစိရိၤဒီး မ့ၢ်ဝဲဒၣ်ကစီၣ်လီၤမုာ်နီၤနီၤ, သုးဃီန့ၣ် တမ့ၢ်လၢသုးရ့ၣ် 11 12 ဘၣ်နီၤ, ပာ်ဖျါလၢသုးရ့ၣ် 27 န့ၣ် ပဝဲဒၣ်သုးရ့ၣ် 27 န့ၣ် မ့ၢ်ဝဲလၢသုးက့ဃုသုးရ့ၣ်မးနီၤ, သုးခိၣ်မူ သုးခိၣ်မူဂ့ၤနီၤ, သုးခိၣ်မူဂ့ၤတီခိၣ်ရိၣ်မဲဝဲဒၣ်သုးရ့ၣ် 27 နီၤ, ကန့ၣ်အဃိန့ၣ် သုးရ့ၣ် သုးက့ဃုလၢ သုးခိၣ်မူဂ့ၤအသုးသ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်ဒီး ပဝဲဒၣ် KTLA သ့မးနီၤ, တၢ်မၤကိၢ်န့ၣ်ကိၢ်န့ၣ် တၢ်လၢစီၤဒၤကိၣ်န့ၣ် မ့ၢ်ဝဲ KTLA အသုးဒုးယၤရဲၣ်ကျဲၤခိၣ်ယဲမးနီၤ, လီၢ်ကဝီၤဖဲန့ၣ် စီၤဒၤကိၣ်ဟူးဂဲၤဝဲနီၤ, ကဲ ဗျူဟာ 33 ဒုးယၤရဲၣ်ကျဲၤ စစ်ဆင်ရေး 33 နီၤ, အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤမးနီၤ, ဒီးတၢ်ကစီၣ်လၢအဂၤပှၤကညီတၢ်ကစီၣ်န့ၣ် ယထံၣ်ဘၣ်တခါလၢာ်နီၤ, ခဲအံၤန့ၣ်လၢကီးတရံးဒီးကၠိၤဒိကျဲန့ၣ် ဒုၣ်ဒါသုးမီၤစိရိၤကဆ့ၣ်နီၤဝံၤဘျီန့ၣ် ခဲအံၤန့ၣ် ခးကျိဖးဒိၣ်တဘျုးတဘျီကဝီၤဒီးကိးမုၢ်နံၤဒဲးန့ၣ် တၢ်ကစီၣ်ဒီးမ့ၢ်တခါနီၤ, ဘၣ်တဲတၢ်ကစီၣ်လၢတမုာ်ဘၣ်မးနီၤ, တၢ်ကစီၣ်န့ၣ်လၢဝဲဒၣ်ကညီဟီၣ်ကဝီၤန့ၣ် ထံၣ်ဘၣ်တၢ်ကစီၣ်ဖဲန့ၣ်တခါနီၤ, ဒီးတၢ်ကစီၣ်လၢကီၢ်ပယီၤတၢ်အိၣ်သးအခါခါန့ၣ် အိၣ်ဒိၣ်ဒိၣ်ထၢနီၤ, ဘၣ်ဃးလၢမ့ၢ်အီၤလဲၣ်န့ၣ် အဝဲဒၣ်ဆီတလဲက့ၤဝဲဒၣ် အသုးအကရၢနီၤ, ပၣ်ဝဲလၢ လၢနတၢ်ဘၣ် လၢတၢ်နးဟီန့ၣ် နိုင်ငံတော်လုံခြုံရေး အဝဲဒၣ် ဘံၣ်ဘၢဝဲဒၣ်အသုးကရၢန့ၣ် ကစူၤကစၢ်န့ၣ် အဝဲဟး ပျးလီၤအသးမးနီၤ, ကမၤတၢ်ဃုထၢန့ၣ် ခီပညီလၢထံအကီၢ်န့ၣ် မုၢ်ခုၣ်လီၤန့ၣ် ဟးပျးသးတလံၤဖိပဲလံတခါန့ၣ် တၢ်ကစီၣ်ဟးထီၣ်ညါထံၣ်ဘၣ်မးနီၤ, ဒီးဖဲလၢတၢ်ဒုးကစီၣ်တခါန့ၣ် အိၣ်ဝဲပှဲၤလီၤနီၤ, စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ်ဆိလီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်, တၢ်ဘျုးလီၤ, တၢ်ဘျုး.